လၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ, ပှၤလၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် စံးဘျုးသုအဒိၣ်အါန့ၣ်လီၤ. ယအိၣ်ဒီးတၢ်ကစီၣ်ဘၣ်ဃးလၢကီၢ်ယိၤကီၢ်ခိၣ်အတၢ်ကစီၣ်အဂ့ၢ်တစဲးဖိတနံၤညါအံၤ, အဝဲကတိၤလီၤတၢ်ပှဲၤဒီးတၢ်နာ်န့ၢ်လီၤအသး, ပကတဲမး အဝဲဒၣ် ကီၢ်ခိၣ်အနုထံ ကတိၤလီၤတၢ်အိၣ်ဒီးတၢ်နာ်န့ၢ်လီၤအသး လီၤတံၢ်လီၤဆဲးတကတၢၢ်တဘျီ ကတဲမးဒ်န့ၣ်လီၤ. ဒီးဘၣ်မတၤဒုလဲၣ်နီၤ ပကလဲၤကွၢ်လၢတၢ်ကစီၣ်လၢတနံၤညါအံၤလီၤ ပာ်လီၤဝဲဒၣ်နီၤ, အဝဲ တၢ်ကစီၣ်ကွဲးဝဲဒၣ် อนุทินโวย ประชาชนเชื่อมั่นภูมิใจไทย หลัง ประชาชนเชื่อมั่นภูมิใจไทย หลังคว้าชัยเลือกตั้งซ่อม ส.ส. กาญจนบุรี ลั่นพร้อมเลือกตั้งตลอดเวลา แย้มอาจยุบสภาก่อน 31 มีนา 69 ชี้อะไรก็เกิดขึ้นได้ အဝဲဒၣ်အံၤ မ့ၢ်အနုထံအတၢ်ကတိၤ, နီၢ်ကီၢ်အနၢၤဝဲဖဲ ကၣ်ကၠနဘူရံတတီၤတကးဘၣ်, အဝဲနၢၤဝဲဒၣ် เพื่อไทย ဒီးလၢ ศรีสะเกษ တတီၤ, เลือกตั้งซ่อม န့ၣ် စံးတၢ်န့ၣ် မ့ၢ်တၢ်မတၤဒ်လဲၣ် ဒီပုၢ်ဝဲၢ်, အခီပညီလီၢ်လၤ ส.ส. န့ၣ် လီၤဟိဝဲဖဲတၢ်လီၢ်ဖဲန့ၣ် မ့ၢ်ဟးထီၣ်ကွံာ်ဧါ, မ့ၢ်အဘၣ်တၢ်ကမၣ်, မ့တမ့ၢ်ဘၣ် အသံကၠိၣ်ကွံာ်ဧါ, အဝဲဒၣ်န့ၣ် ခိၣ်နၢ် ส.ส. န့ၣ် ကဘၣ်တၢ်ဃုထၢထီၣ်ကဒီးတဘျီ, တၢ်ဆှၢလီၤဝဲန့ၣ် တၢ်လီၢ်တၢ်ကျဲဝဲန့ၣ် မ့ၢ် เพื่อไทย အတၢ်လီၢ်ခံတီၤလၢာ်, သနာ်က့တၢ်တဘျီညါအံၤ อนุทิน ชาญวีรกูล လၢအမ့ၢ်ဝဲဒၣ် ဖးတံၣ်အခိၣ် ဒီးအမ့ၢ်ဝဲဒၣ်ကီၢ်ခိၣ်ခါအံၤန့ၣ် အဝဲဆှၢလီၤဝဲဒၣ်အပှၤလၢအမ့ၢ် ภูมิใจไทย ဒီးနၢၤဝဲဒၣ်တၢ်လီၢ်ခံတီၤလၢာ်န့ၣ်လီၤ. အဝဲဒၣ်န့ၣ် အိၣ်ဝဲဒၣ်တၢ်နာ်န့ၢ်လီၤသးလၢ ကြၢးဘၣ်ဝဲဒၣ် ယမ့ၢ်ပတုာ်ကွံာ်ဆိ ယမူဒါလီၢ်လၤ ယမ့ၢ်ဟ့ၣ်လီၤကွံာ်ဆိတၢ်ဆၢကတီၢ် တၢ်ခွဲးတၢ်ယာ်လၢကမျၢၢ်စုပူၤ မၢဃုထၢထီၣ်ဒီးတၢ်ဃုထၢဖးဒိၣ် ထံကီၢ်တၢ်ဃုထၢန့ၣ် တစိဘၣ်န့ၣ်လီၤ. အဝဲဒၣ်ဒွးဝဲဒၣ်လၢအကနၢၤ, ပကလဲၤကွၢ်လၢတၢ်ကစီၣ်စံးဝဲဒၣ်ဒ်လဲၣ်. အဝဲဒၣ်အံၤမ့ၢ် ကီၢ်ကၠီၣ်တဲၣ်အထံရူၢ်ကီၢ်သဲးအတၢ်ဟူးတၢ်ဂဲၤသ့ၣ်တဖၣ် လၢကကဲထီၣ်သးခါဆူညါ ဒီးလၢကဲထီၣ်သးလၢတနံၤညါန့ၣ်လီၤ. တၢ်ဆၢကတီၢ် 7 နၣ်ရံၣ် အသီ 20 အလါ 10 တနံၤညါအံၤနီၤ 2025 လၢဘျီၣ်ဒိၣ်အပူၤ อนุทิน ชาญวีรกูล လၢအမ့ၢ်ဝဲဒၣ်ကီၢ်ခိၣ်ဒီး ပဒိၣ်ဖးဒိၣ်လၢတၢ်ပၢတၢ်ပြးတဂၤ ဒီးအမ့ၢ်ဝဲဒၣ် ภูมิใจไทย အဖးတံၣ်အခိၣ် အဝဲဒၣ်ဟ့ၣ်တၢ်စံးဆၢဒီးတၢ်သံကွၢ်ဆူပှၤမၤတၢ်ကစီၣ် ဒီး ဘၣ်ဃးဝဲဒၣ်လၢတၢ်ဃုထၢထီၣ်က့ၤ ส.ส. မ့ၢ်ဘၢ ဘျီၣ်ကရူၢ်လၢတၢ်လီၢ် เขต 4 နီၤ လၢ กาญจนบุรี အဝဲဒၣ်န့ၣ် မ့ၢ်တၢ်လီၣ်ဖျါထီၣ်ဝဲဒၣ်လၢတၢ်နာ်န့ၢ်ဝဲဒၣ် ภูมิใจไทย န့ၣ်အါထီၣ်, ဒီးအနုထံန့ၣ်တဲဝဲဒၣ် အစှၤကတၢၢ်န့ၣ် ပအိၣ်မးဒီးပတၢ်ထံၣ်ကၠိလံန့ၣ်လီၤ. ခီဖျိဝဲဒၣ်လၢပမၤတၢ်သပှၢ်ကတၢၢ် ဒီးပနၢ်သပှၢ်တၢၢ်လၢဖျါဝဲဒၣ်လၢကမျၢၢ်သ့ၣ်တဖၣ်အမဲာ်ညါကြၢးကလာ်န့ၣ်လီၤ. ပှၤကၣ်ကၠနဘူရံသ့ၣ်တဖၣ်သ့ၣ်ညါဝဲဒၣ် တၢ်မၤလၢအထုးသူၣ်ထုးသးပှၤကါဃၢၤဒုးခါအံၤဒုး ပကတဲမးလၢ တဂၤတဝၢ်သု, တဂၤတဝၢ်ဒုး ပှၤလၢအတအိၣ်ဒီး ပှၤဖှီၣ်ဖိအလဲၤမးဘၣ်ဒုး န့ၢ်ဝဲကမျၢၢ်ကဲး, သနာ်က့ပှၤလၢအအိၣ်ဒီးပှၤဖှီၣ်ဖိအလဲၤမးတဒူၣ်န့ၣ်ဒုး အဝဲကန့ၢ်အါထီၣ်ဝဲဒၣ်ခံမၢ, တလါသၢပီၢ်န့ၣ် ကန့ၢ်အါထီၣ်ဝဲတလါခံမၢ, အဝဲကဟ့ၣ်လီၤဝဲဒၣ် အဝဲဒၣ်န့ၣ် ပှၤလဲၤဆဲးလီၤမံၤဒီဒူၣ်လံခါအံၤ, ပဒိၣ်ဃီဒုး ထံၣ်ဝဲဒၣ်လၢမ့ၢ်ဝဲဒၣ် project တခါ တၢ်မၤစၢၤတခါ တၢ်ဒုးမူထီၣ်က့ၤမုၢ်ကျိၤဝဲၤကွာ်လၢ ဒူပူၤသဝီပူၤလၢခူပူၤဝ့ၢ်ပူၤလၢအဂ့ၤတခါန့ၣ်လီၤ. ဒီးအနုထံစံးကဒီးဝဲဒၣ်နီၤ ဒီးပမုၢ်လၢ်လၢတၢ်လၢပမၤသ့ၣ်တဖၣ်အံၤနီၤ ဒီပုၢ်ဝဲၢ်ထံဖိကီၢ်ဖိ ကထံၣ်ဝဲပတၢ်မၤအသူၣ်အသၣ်နီၤ န့ၣ်လီၤ. ဒီးပှၤမၤတၢ်ကစီၣ်န့ၣ်သံကွၢ်အီၤ တၢ်မၤနၢၤမၤဃၣ် နတၢ်မၤနၢၤမၤဃၣ် เพื่อไทย တဘျီညါအံၤ လၢတၢ်လီၢ်ဟီၣ်ကဝီၤခံလၢ ကၣ်ကၠနဘူရံန့ၣ် ဒီးလၢ ศรีสะเกษ စ့ၢ်ကီးန့ၣ် အဝဲဒၣ်ဒုးဂ့ၤထီၣ်န พรรคภูมิใจไทย နခါထီၣ်ခီၣ် နဆိကမိၣ်လိာ်သးလၢနကဘျီ เพื่อไทย အမဲာ်ညါကသ့စ့ၢ်ကီးဧါ. ဒီးအဝဲတစံးဆၢဝဲလိၤလိၤဘၣ်, စံးဆၢဝဲဒၣ်လၢ ပကျဲးစၢးမၤလၢအဂ့ၤကတၢၢ်လံန့ၣ်လီၤ. စံးဆၢဝဲဒၣ်ပှဲၤန့ၣ်လီၤ. ဒီးပှၤမၤတၢ်ကစီၣ်န့ၣ်သံကွၢ်ကဒီးနၤ, တဲဒၣ်မ့မ့ၢ်ဒ်န့ၣ်န့ၣ် နအိၣ်ကတဲာ်ကတီၤသးလၢနကအးလီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤလၢတၢ်ဃုထၢလံဧါ. ဒီးအဝဲဒၣ်စံးဆၢပှၤမၤတၢ်ကစီၣ်န့ၣ် တဲဝဲဒၣ် ပကတီၤသးဖးယံၤဖးယီၤလံ. စးထီၣ်မ့ၢ်လၢပစံၣ်ဖးဒီး เพื่อไทย ပထုးက့ၤသးလၢတၢ်ဖီၣ်သကိး မၤသကိးတၢ်လၢ ပဒိၣ်လၢ government န့ၣ် ပကတီၤသး လၢန့ၣ်လံၤလံၤလံန့ၣ်လီၤ. အဝဲဒၣ် ပာ်ဖျါထီၣ်ဝဲတၢ်နာ်န့ၢ်လိာ်သးလံနီၤ. ဒီး တဲဝဲဒၣ်ဒ်အံၤနီၤ ကလဲၤကလီၤန့ၣ် ပကဘၣ် พร้อม နီၤ พร้อม ပကဘၣ် ready ပာ်ပာ်စၢၤ တဲဝဲဒၣ်ဘၣ်မနုၤလဲၣ် 31 သီလါမးစးနီၤ เดือนมีนา 2026 လၢကတုၤအံၤနီၤ မ့ၢ်တၢ်ဆၢကတီၢ်လၢအကဘဲးကတၢၢ်နီၤ မ့ၢ်တၢ်ဆၢကတီၢ်လၢအကဘဲးကတၢၢ်လီၤ. အခီပညီ တၢ်ပာ်ပနီၣ်တၢ်ဃုထၢ မ့မ့ၢ်လၢတၢ်ဟ့ၣ်လီၤက့ၤတၢ်စိတၢ်ကမီၤန့ၣ် ကဘၣ်စးထီၣ်ဝဲသးအဆိ ဖဲတၢ်လွံၢ်လါတီၢ်ပူၤလီၤ. ဒီးပှၤမၤတၢ်ကစီၣ်န့ၣ် သံကွၢ်ထးကဒါကဒီးအီၤ တဲဝဲဒၣ် တၢ်မတၤဒုလဲၣ်, တၢ်ကကဲထီၣ်သးမတၤဒုလဲၣ်နီၤ, တၢ်ကဆီတလဲသးအိၣ်တမံၤမံၤက့ဧါ, နမ့ၢ် ยุบสภา မး နမ့ၢ်အးလီၤက့ၤတၢ်စိတၢ်ကမီၤဖဲ 31 သီ လါမးစး 2026 အံၤ, ဒီး အနုထံဃီဒီး စံးဆၢဝဲဒၣ် အိၣ်ဝဲဒၣ် တၢ်ဂ့ၢ်အါမံၤန့ၣ်လီၤ. တဲဝဲဒၣ် တၢ်ဂ့ၢ်န့ၣ် ကဲထီၣ်ဝဲသးသ့အါမံၤန့ၣ်လီၤ. ဒီးတုၤမ့ၢ်လၢအဝဲစံးဆၢဝဲဒၣ် ဒ်န့ၣ်ဝံၤတဘျီဃီဃီန့ၣ် အဝဲဒၣ် ပကတဲဒ်လဲၣ်, ပှၤမၤတၢ်ကစီၣ်သံကွၢ်ကဒါကဒီးအီၤတထံၣ်ဒီး, ဒီးအဝဲတစံးဆၢဝဲလၢၤဘၣ်နီၤ, တဲဝဲဒၣ် အဝဲဂဲၤဆၢထၢၣ်ဒီးဒိးထီၣ်ဝဲကါ, ဒီးလဲၤအိၣ်ဖှိၣ်ဝဲဒၣ်လၢတၢ်ကဟုကယာ် တၢ်ထံကီၢ်တၢ်ဂၢၢ်တၢ်ကျၢၤအကမံးတံာ်ခိၣ်ကျၢၢ်လၢသုးမုၢ်ဒိၣ်အတၢ်လီၢ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ကစီၣ်ဘၣ်ဃးလၢထံရူၢ်ကီၢ်သဲး, ပကထံၣ်ဘၣ်က့ၤ, ခဲအံၤမ့ၢ်တၢ်ပြၢလိာ်သးလဲၤလဲၤလီၤ. နမၠးတဂၤ, နထီၣ်န့ၢ်တဂၤ, နန့ၢ်ဘၣ်တၢ်ခွဲးတၢ်ယာ်တၢ်စိတၢ်ကမီၤလၢနကမၤဂ့ၤ နကမၤဒ်သိးလၢထံဖိကီၢ်ဖိကထံၣ်နၤ, ကအဲၣ်ဘၣ်နၤ, အဝဲဒၣ်အံၤန့ၢ်ဝဲတၢ်ဆၢကတီၢ်ဖဲလွံၢ်လါတီၢ်ပူၤ မ့ၢ်တၢ်ခွဲးတၢ်ယာ်လၢအဝဲကလူၤန့ၢ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အသး တကးဒံးဘၣ် တၢ်ဂ့ၢ်တဘျုးမံၤလၢ စီၤစီၤရိၤဆဲးတိၤန့ၣ် နကဘၣ်မၤတုၤလၢအန့ၢ်, ဘၣ်မနုၤလဲၣ် ပဆီၣ်ဖံဖၢအပှၤမၤစၢၤနၤ ယူၤထီၣ်န့ၢ်စၢၤနစု, ပနီၣ်ဂံၢ်ပှဲၤအဃိသတးန့ၣ် နန့ၢ်ကဲဘၣ်. ပှၤကါဃၢၤမ့ၢ်တမၤစၢၤနၤဘၣ် ဘၣ်ဆၣ်သနာ်က့ န့ၢ်ပနီၣ်ဂံၢ်န့ၣ် အဝဲဒၣ်န့ၣ်ဝံၤထီၣ်တၢ်မံၤလံန့ၣ်လီၤ. အဃိသတးန့ၣ် အဝဲကဘၣ်မၤထွဲက့ၤဝဲဒၣ် พรรค People အ party အတၢ်ဟ့ၣ်ထီၣ် အတၢ်ဃ့ထီၣ် အတၢ်မၤတၢ်အၢၣ်လီၤသ့ၣ်တဖၣ် ကိးထံၣ်ဒဲးန့ၣ်လီၤ. သနာ်က့သ့ၣ်ဂ့ၤဒီး တၢ်ကဲခိၣ်ကဲနၢ်တဂၤ တၢ်စိတၢ်ကမီၤအိၣ်ဒၣ်တၢ်လၢအဝဲသ့ၣ်န့ၣ်လီၤ. မ့ၢ်ဘၣ်ဃးလၢ ထံရူၢ်ကီၢ်သဲးအတၢ်ကစီၣ်ဒီးအိၣ်ဒၣ်ပှဲၤအံၤ, ဒီးဒီပုၢ်ဝဲၢ်တထံၣ်လၢ ဒီပုၢ်ဝဲၢ် comment ကကြီလၢၤဘၣ် ဘၣ်ဒီးတၢ် comment တအိၣ်ဘၣ်, ဘၣ်နီတမံၤဘၣ်. ဒီပုၢ်ဝဲၢ်အိၣ်နာ်က့လၢထံဂၤကီၢ်ဂၤဒီး မ့ၢ်နၢ်ဟူမ့ၢ်သ့ၣ်ညါဘၣ် ကီၢ်ကၠီၣ်တဲၣ်အတၢ်အိၣ်သး မ့ၢ်တၢ်လၢအဂ့ၤစ့ၢ်ကီး ခဲအံၤကီၢ်ခိၣ်တဂၤအံၤ အဝဲ ပကတဲမးလၢ အတထီဒါသုးဘၣ်, ဒီးအဝဲဒၣ် အ party န့ၣ် အတထီဒါ ပှၤလၢအထီဒါသုးစ့ၢ်ကီးဘၣ်, အဝဲဒၣ်လဲၤဝဲဒၣ်ဂၢၢ်ဂၢၢ်အိၣ်ဝဲဒၣ်သ့နၤဧၢ, ကနၣ်ပၠးဝဲခဲကီၢ်တဘျီန့ၣ် မ့ၢ်အကန့ၢ်အါထီၣ်အမးက့ဧါ, မ့ၢ်အကန့ၢ်ဝဲပှဲၤလီၢ်လီၢ်ဧါ, ပှၤကကၠီဝဲဒၣ်အမးန့ၣ် လၢဖံထါအပှၤတပၣ်န့ၣ်ခီဧါ ပကဘၣ်ကွၢ်ဒံး, မ့တမ့ၢ်လၢဖုအထါခီဧါ, အဝဲဒၣ်န့ၣ် တၢ်ဆၢကတီၢ်ကဆၢတဲာ်ဝဲဒၣ်န့ၣ်လၢ 31 လၢလါမးစးခဲကီၢ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ တၢ်ထံတၢ်တီလၢ ဒီပုၢ်ဝဲၢ်စူၢ်နာ်အသူအပူၤသ့ၣ်တဖၣ် က့ၤလီၤကွၢ်လီၤကဟုကယာ်, မၤထီၣ်အီၣ်ထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.